ဟဲခိးမၤန့ၢ်ခိးတဖျၢၣ်, မၤန့ၢ်စး, မၤမူန့ၣ်တဘၣ်ဆ့ၣ်နီၤ, တဘၣ်ဆ့ၣ်နီၤ, ကဲ, အလွဲထဲ, မူဝဲထဲ, ကဲ, ဒ်လီၤက့ၤတၢ်ဆၢကတီၢ်, ဟါလၢအဂ့ၤကိးဂၤဒဲး, ဟါလၢအဂ့ၤ, မုၢ်တနံၤဒီးနၣ်ရံၣ်ဝဲအံၤန့ၣ် မ့ၢ်တၢ်ခွဲးတၢ်ယာ်ဒီးတၢ်န့ၢ်သါ တၢ်လီၤဆီဝဲ, အဝဲ ပှၤကွၢ်ဂီၤမုၢ်သ့ၣ်တဖၣ် လၢပတပာ်သူၣ်ပာ်သးဒီးပတဆိကမိၣ်ဘၣ်န့ၣ် ပဟဲထံၣ်ဘၣ် တၢ်ရဲၣ်တၢ်ကျဲၤဒ်အံၤန့ၣ် ယတထံၣ်ဘူးနီတဘျီစ့ၢ်ကီးဘၣ်. အဝဲကမ့ၢ်တၢ်ဆိကတၢၢ်ဒီးကမ့ၢ်စ့ၢ်ကီးတၢ်ရဲၣ်တၢ်ကျဲၤလၢ တၢ်မၤဂ့ၤထီၣ်ပသီထီၣ်, တၢ်မၤဒိၣ်ထီၣ်ထီထီၣ် ခရံာ်တၢ်အိၣ်ဖှိၣ်ဒီးတၢ်သးခုကစီၣ်တၢ်ဖံးတၢ်မၤ ခံခါဝဲအံၤန့ၣ် မ့ၢ်ပခံပခါလီၤ. မ့ၢ်ပခံပခါ, မ့ၢ်ပဆၢပကတီၢ် လၢပကမၤကစၢ်ယွၤတၢ်မၤ, ကစၢ်ယွၤအဘျုးအဖှိၣ်အဃိဒီး ကစၢ်ယွၤပာ်မူဒံးနၤဒီးယၤအဃိန့ၣ် ပဟဲထံၣ်လိာ်ပသးလီၤ. တၢ်မူန့ၣ်ဟဲလၢကစၢ်ယွၤလီၤ. ပှၤကညီဟ့ၣ်တသ့ဘၣ်. ယွၤပာ်မူပှဲၤနၤဒီးယၤသ့ၣ်တဖၣ်န့ၣ် ယွၤအိၣ်ဒီးအတၢ်တိာ်ပာ် ယွၤအတၢ်အဲၣ်တၢ်သးကညီၤ မုၢ်လၢ်တၢ်ဒ်လၢပဂီၢ်အဃိဒီး ပာ်မူဒံးပှၤလီၤ. တၢ်အိၣ်မူန့ၣ်မ့ၢ်ဒၣ်ဟဲလၢကစၢ်ယွၤအဃိဒီး ခံခါမုၢ်ဆါတနံၤညါအံၤ ပဝဲ ပခွဲးပယာ်အိၣ်လၢပကဘၣ်ဂဲၤလိာ်အါထီၣ်လၢ သူၣ်ဝံၣ်သးကျိၤ လၢအမ့ၢ်ဝဲဒၣ်ခရံာ်တၢ်အိၣ်ဖှိၣ်ဒီးတၢ်သးခုကစီၣ်တၢ်ဖံးတၢ်မၤ ပဝဲပျဲၢ်ဘီၣ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ပမူပဒါအိၣ်ဒိၣ်မးလီၤ. တမ့ၢ်ပကဲထီၣ်အပျဲၢ်ဘီၣ်ဝံၤဒီးဝံၤဘၣ်. ကစၢ်ခရံာ်တဲဘၣ်ကဲထီၣ်ပှၤအုၣ်သး လၢဟီၣ်ခိၣ်ဒီဘ့ၣ်ညါ, ဒ်န့ၣ်အသိးမုၢ်တဟါညါအံၤန့ၣ် ပဒိးန့ၢ်ဘၣ်တၢ်ခွဲးတၢ်ယာ်ဝဲအံၤန့ၣ်မ့ၢ်ဒၣ်လၢ ပကထံၣ်ဘၣ် ပဖိပလံၤသ့ၣ်တဖၣ် လၢအိၣ်ဒီးအတၢ်လၢ် အိၣ်ဒီးအတၢ်န့ၢ်သါအဃိဒီး ပသရၣ်ဒိၣ်ဖဲအံၤအတၢ်ကွဲမုာ်အဃိန့ၣ်ဒီး ပထံၣ်လၢ ပပှၤဒ့တၢ်အူတၢ်သူၣ်ဝံၣ်သးဆၢတၢ်သ့ၣ်တဖၣ် ဟဲတုၤဝဲ မ့ၢ်တၢ်သးခုလီၤ. အဝဲအံၤန့ၣ်ဘၣ်မၤဆူၣ်ဆူၣ်လီၤ. မၤဆူၣ်တုၤလီၤယဲက့ၤ ယ့ၣ်ၡူးမၤလိာ်ပှၤ, အၢစၢ်ဧၢ ဆူၣ်ဆူၣ်ကမၤစၢၤနၤလီၤပှၤတက့ၢ်. ဒီးပထံၣ်လၢပှၤဒ့တၢ် ကသးဝံၣ်တၢ် အိၣ်လံ, ကမျၢၢ်တခီန့ၣ် ပထံၣ်အီၤန့ၣ်အိၣ်ဒၣ်စှၤဂၤလီၤ. အဃိဒီးဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ဒ်ပသရၣ်ဒိၣ်တဲဝဲဒၣ်အသိးလီၤ. ပှၤမ့ၢ်အိၣ်တဂၤဒီးသးဝံၣ်လီၤ, ခံဂၤဒီးသးဝံၣ်လီၤ. အဝဲအတၢ်ရဲၣ်တၢ်ကျဲၤအိၣ်ဒ်န့ၣ်, အဃိဒီးပှၤလၢဒ့တၢ်တဖၣ် သူၣ်ဝံၣ်သးဆၢတဖၣ် သုတဘၣ်သးဆံးတဂ့ၤနီၤ. လၢကစၢ်ယွၤတၢ်သးခုကစီၣ်အဂီၢ်န့ၣ် တၢ်ဆၢကတီၢ်တုၤအိၣ်ဝဲလၢသုကဘၣ်မၤဒီးမၤအီၤ. ဖဲစီၤပီၣ်တြဲ 150 တဲဝဲဒၣ်, ပှၤဖိသၣ်ခွါခွါ, ပှၤမုၣ်ကနီၤ, ပှၤမူပှၢ်, ပှၤဂီၢ်မုၢ်ခဲလၢာ်န့ၣ် မ်ဂဲၤဆၢထၢၣ်ဒီးသူၣ်ခုသးခု သူၣ်ခုသးညီဒီးမၤလၤကပီၤစံးဘျုးကစၢ်ယွၤတက့ၢ်. သးဝံၣ်စံးဘျုးကစၢ်ယွၤတက့ၢ်. ပထါညါန့ၣ်မ့ၢ်တၢ်ခွဲးတၢ်ယာ်လၢ ပဟဲထံၣ်လိာ်ရ့လိာ်ဘၣ်ပသးဝဲအံၤန့ၣ် မ့ၢ်တၢ်ဆိၣ်ဂ့ၤ ဒီးမ့ၢ်တၢ်ကတဲာ်ကတီၤဟဲလၢယွၤအဃိဒီး ပကသးခုဒီးစံးဘျုးယွၤ, သးဝံၣ်မၤလၤကပီၤကစၢ်ယွၤ, အဝဲမ့ၢ်ပခံပခါဒီးအဝဲမ့ၢ်ပဆၢပကတီၢ်လၢ ကစၢ်ယွၤပာ်မူပှၤဒီးအိၣ်ဒီးတၢ်တိာ်ပာ်လီၤ. ပမၤတၢ်လၢကစၢ်ယွၤအဂီၢ်န့ၣ် တမ့ၢ်တၢ်ကလီကလီဘၣ်. မ့ၢ်တၢ်ဆိၣ်ဂ့ၤ, တၢ်ဘျုးတၢ်ဖှိၣ်န့ၣ် ဟဲလၢကစၢ်ယွၤလီၤ. ဟဲလၢပှၤကညီအိၣ်တသ့ဘၣ်. ပဆၢလၢယွၤကဆိၣ်ဂ့ၤဘၣ် ပှၤဒ့တၢ်သူၣ်သးဆၢတၢ်ကိးဂၤဒဲး အိၣ်ဒီးတၢ်ဂံၢ်တၢ်ဘါ, တၢ်သူၣ်ဒူသးဒူ, တၢ်သးခုတလ့ၢ်, တၢ်သးစၢၢ်ဆၢ, ဒီးတၢ်တိာ်ပာ်တၢ်မုၢ်လၢ်, လီၤတံၢ်လီၤဆဲးလၢကဟ့ၣ်လၤကပီၤကစၢ်ယွၤ တဘျီဃီပှၤဂီၢ်မုၢ်လၢဟဲကိးဂၤဒဲးစ့ၢ်ကီးန့ၣ် ပာ်သူၣ်ပာ်သးတက့ၢ်. အိၣ်ဒီးတၢ်ဒိကနၣ်ထံထံဆးဆး, တိၢ်နီၣ်ဖံးဃာ်လီၤတံၢ်လီၤဆဲး, ဟဲဝဲအံၤတမ့ၢ်ဖဲမၤလၢာ်ကွံာ်တၢ်ဆၢကတီၢ်ကလီကလီဘၣ်. ကစၢ်ယွၤပာ်မူပှၤအဃိ ကတဲာ်ကတီၤတၢ်လၢပဂီၢ်လီၤ. ပကပာ်လုၢ်ပာ်ပှ့ၤအီၤတက့ၢ်. ကစၢ်ယွၤကဆိၣ်ဂ့ၤဘၣ်ခရံာ်တၢ်အိၣ်ဖှိၣ်တဖုအံၤဒီးတၢ်တီခိၣ်ရိၣ်မဲ, မိၢ်ပၢ်သရၣ်သမါ, ဒီးယွၤကဆိၣ်ဂ့ၤဘၣ်ပှၤဒ့တၢ်သူၣ်သးဆၢတၢ်, ဒီးပှၤဂီၢ်မုၢ်လၢဟဲကိးဂၤဒဲးလၢယွၤအမံၤ, မ်ဘၣ်တၢ်ဆိၣ်ဂ့ၤတက့ၢ်. တၢ်ဘျုးဒိၣ်မး. အဝဲဒၣ်န့ၣ်မ့ၢ်ပဖုဖုကၠီၤဒူလီၤ. ဝဲန့ၣ်န့ၣ် ပမ့ၢ်ကွၢ်က့ၤန့ၣ် မ့ၢ်ဝဲဒၣ်တၢ်သးခုကစီၣ်အတၢ်ဖံးတၢ်မၤဖးဒိၣ်သ့ၣ်တဖၣ်နီၤ. အဃိဒီးပစံးဘျုးကစၢ်ယွၤ ပဖုဖုဒိၣ်ကတိၤဟ့ၣ်ဂံၢ်ဘါနီၤ. ဒီးပဆၢဂ့ၤဆၢဝါပဖုဒိၣ် အဝဲမ့ၢ်ဝဲဒၣ်ဖုကၠီဒူ အိၣ်လၢ Minnesota နီၤ, Minnesota မှာ လာတယ်လေနော် ဆရာကြီးကနော်, လာပြီးတော့ ဒီမှာ တိုက်တွန်းစကား ပြောကြားခြင်းဖြစ်တယ်နော်. ဒါကြောင့် အထူးပဲ ကျေးဇူးတင်ပါတယ်နော်. ပြုမှ ဖဲယမနီမထူပါနော်. ကဲ တဲဆူဟ့ၣ်ဂံၢ်ဘါ ကဲ ဖုဖုက့ၤဆ့နီၤဘၣ်ဒီး ကဲ ပှၤခံဂၤတဂၤနီၤ အဝဲန့ၣ် မ့ၢ်ပသရၣ်ဒိၣ်လၢမူမၤတ့ၢ် အိၣ်လၢ Denver နီၤ, Colorado Denver နီၤ, စံးဘျုးကစၢ်ယွၤ. မ့မ့ၢ်လၢပတၢ်သးခုကစီၣ်တၢ်ဖံးတၢ်မၤမ့ၢ်ဝဲဒၣ်ပှၤပၢလီၢ်ဆ့ၣ်နီၤ chairman မ့ၢ်နီၤ, သူက ဟိုဒင်း Denver မှာ လာတယ်နော် ဆရာကြီးကလေ, အဝီလာတယ် အဖေပြန်တယ် အကုန်လုံးလာတယ်နော်. ဘုရားသခင် ကျေးဇူးတော်ကြောင့် ဒီညနေ ကျွန်တော်တို့ တွေ့ရတဲ့အတွက်ကြောင့် ဘုရားသခင်ကို အထူးပဲ ကျေးဇူးတင်၊ ဆရာကြီးကိုလည်း အထူးပဲ ကျေးဇူးတင်ပါတယ်နော်. ဒီးယကမ့ၢ်ဆဲးဒိ ယသရၣ်ဒိၣ်ဝဲမံဝံၤမးဒီး နကတဲကတၢၢ်နီၤ. အထူးသဖြင့်ပေါ့နော် ကျွန်တော်တို့ ဆရာကြီးနော် Dallas မှာ လာတယ်နော်. ဟို Texas နော် Texas Dallas မှာ ရောက်လာတယ်နော်. ဒီအစီအစဉ်က ကျွန်တော်တို့ရဲ့ ဒီမှာရှိတဲ့ ကျွန်တော်တို့ လူငယ်တွေပေါ့နော် ဒါ ဒီညနေ ပျော်ပွဲရွှင်ပွဲနော် ဒါ ဘယ်လိုပြောမလဲ stage show ပေါ့နော်. ဒါပေမဲ့ ကျွန်တော် လူငယ်တွေကတော့ မတွေ့သေးဘူးနော်. လူငယ်တွေက ဘယ်သွားလဲ မပြောတတ်ဘူး. လူကြီးတွေကလည်း ဘယ်သွားလဲ မပြောတတ်ဘူး. ဒါပေမဲ့ အတီးသမားကတော့ အကုန်စုံတယ်. ဘာပဲဖြစ်ဖြစ်ပေါ့နော် ဒါ ဘုရားသခင်ရဲ့ ကျေးဇူးတော်ပဲနော်. ဒါကြောင့် ဆရာကြီးက အထူးပဲ ကျေးဇူးတင်ပါတယ်နော်. ဒီမှာ Dallas မှာ လာတယ်နော် ဆရာကြီး စာထွဲနေနော်. ဘုရားသခင် ကောင်းချီးပေးပါစေနော်. အခု ကျွန်တော် အဖိုးဆရာတော် ကျော်သူ ပြောခဲ့တဲ့ စကားလေးကိုနော် ကျွန်တော် ပြန်ပြီးတော့မှ အားလုံး နားလည်အောင် နည်းနည်းပြောပြီးတော့ အဖွင့်ပေးချင်တယ်။ ဖိုးဆရာတော် ပြောတာကတော့ ကျွန်တော်တို့ ဒီနေ့ ဒီမှာ လာပြီးတော့ ဆုံတွေ့ကြတယ်ဆိုတာကတော့ ထူးထူးခြားခြား ဘုရားရဲ့ ကောင်းကြီးမင်္ဂလာတစ်ခုပဲပေါ့နော်။ ကျွန်တော်တို့ မမျှော်လင့်ကြဘူး။ ဒါပေမဲ့လည်း အချိန်ရောက်လာတဲ့အခါမှာ ကျွန်တော် KBC USA ဧဝံဂေလိဌာနရဲ့ နော် director ဆရာတော် အဲမွေးရဲ့ အစီအစဉ်အောက်မှာပေါ့နော်။ မြန်မာနိုင်ငံက လာတဲ့ ညီအစ်ကိုမောင်နှမတွေ အတူတကွ ဒီမှာ စုံစည်းပြီးတော့မှ ကျွန်တော်တို့ ဘုရား ကျွန်တော်တို့ ပေးထားတဲ့ ပါရမီတွေပေါ့နော်။ ပြန်ပြီးတော့မှ ဘုရားရဲ့ ကျေးဇူးတော်ကို ချီးမွမ်းမယ်။ သီချင်းဆိုကြမယ်၊ တီးခတ်ကြမယ်ပေါ့နော်။ ဒါဆိုရင် ကျွန်တော်တို့ အားလုံးအတွက် ဘုရား စီစဉ်ထားတဲ့ ဝမ်းမြောက်ဝမ်းသာဖြစ်ဖို့အတွက် ကောင်းကြီးမင်္ဂလာတစ်ခုပဲပေါ့နော်။ ဘုရားပေးထားတဲ့ ပါရမီတွေကိုတဲ့ အသုံးပြုပြီးတော့မှ သာသနာလုပ်ငန်းထဲမှာ ကျွန်တော်တို့ ပါဝင်ကြမယ်။ ယုံကြည်သူ သားသမီးတွေဖြစ်တဲ့အခါမှာ ဘုရားပြောတဲ့အတိုင်းပဲ ကျွန်တော်တို့ သာသနာပြုရမှာပေါ့နော်။ ဒီလုပ်ငန်းတွေ လုပ်တဲ့အခါမှာ ဘုရားက ကျွန်တော်တို့ ကောင်းကြီးပေးမယ်။ ကျွန်တော် အသက်ရှင်တဲ့အချိန်အခါမှာ ကျွန်တော်တို့ စိတ်အားလျော့ခြင်းမရှိဘူးပေါ့နော်။ စိတ်ဓာတ်ကျခြင်းမရှိဘဲနဲ့ ကျွန်တော်တို့ အထူးကြိုးစားဖို့ပေါ့နော်။ ဆရာတော်က ဘာပြောလဲဆိုတော့ ဆိုမဲ့လူတွေ တီးမဲ့လူတွေ ပြည့်ပြည့်စုံစုံပဲ။ ဒါ ပရိသတ်ကတော့ သိပ်မများဘူးပေါ့နော်။ ဒါပေမဲ့လည်း အားမလျော့နဲ့တဲ့နော်။ ဒါ ကျွန်တော်တို့ ပျော်ပျော်ရွှင်ရွှင်နဲ့ပဲ ကျွန်တော်တို့ လုပ်မှာပေါ့နော်။ ဆိုတော့ ဘုရားရဲ့ ပေးထားတဲ့ အချိန်ကောင်းလေးမှာ အသက်ရှင်တဲ့အချိန်အခါမှာ ကျွန်တော် ညီအစ်ကိုမောင်နှမတွေအားလုံး ဒီလိုမျိုး စည်းစည်းလုံးလုံး ပျော်ပျော်ရွှင်ရွှင်နဲ့ ဘုရားပေးထားတဲ့ ပါရမီတွေကို ဘုရားကို ပြန်လည်ပြီးတော့မှ ပြန်ပြီး ချီးမွမ်းတာပေါ့နော်။ ကျွန်တော် ပျော်ပျော်ရွှင်ရွှင်နဲ့ ကျွန်တော် လုပ်ကြမယ်။ ဒါ ကောင်းကြီးမင်္ဂလာပဲ ဖြစ်တယ်။ ဆရာတော်ပြောတာ စာထဲမှာပါတဲ့အတိုင်းပဲပေါ့နော်။ လူယောက်ျားမိန်းမ ကလေးသူငယ် လူအားလုံးပေါ့နော် ဘုရားရဲ့ ကောင်းမြတ်ခြင်းတွေကို ချီးမွမ်းကြပြီးတော့ ကျွန်တော်တို့တွေ ကောင်းကြီးမင်္ဂလာလမ်းကို လမ်းလျှောက်ပြီးတော့မှ ကျွန်တော်တို့ အသက်တာမှာ ပိုပြီးပိုပြီး ကောင်းကြီးတွေကို ခံစားနိုင်ကြသော လူတွေ ဖြစ်နိုင်ကြပါစေလို့ သူကနေပြီးတော့ ဆုမွန်ကောင်းပေးတယ်ပေါ့နော်။ God bless you all. တၢ်ဘျုးဒိၣ်မးလီၤ. က့ၤက့ၤ ဆၢဒိၣ် 3 ဆၢဖိ 9 တဲဝဲဒၣ်အါဒ်အံၤ, ပမ့ၢ်ယွၤပှၤမၤသကိးတၢ်တဖၣ်လီၤ. For we are God's fellow worker. ဒ်န့ၣ်အသိး ပ KBC USA ပရၢမုၣ်ကွၢ် ပတၢ်တိာ်ထူ ပမီထိန့ၣ်မ့ၢ်ဒၣ်လၢ မၤတၢ် 13 ဆၢဖိ 17 အဂ့ၢ်ဒ်အံၤ, ယွၤမၤလိာ်ပှၤဒ်အံၤ, ယပာ်နၤလၢပှၤကလုာ်တဖၣ်အတၢ်သကိးအဂီၢ်, ဒ်သိးနကကဲထီၣ်တၢ်အုၣ်က့ၤခီၣ်က့ၤတၢ်ခိၣ်လၢဟီၣ်ခိၣ်အကတၢၢ်လီၤ. For what the Lord has commanded us. I have made you a light to the nation, that you may bring salvation to the end of the earth. အဝဲမ့ၢ်ပှၤကိးဂၤဒဲးပမူဒါလီၤ. တၢ်ဃုဒိၣ်မးလၢထံၣ်ဘၣ် အဝဲ ပတံၤသကိး သရၣ်သမါလၢအဟ့ၣ်လီၤတၢ်လၢသ့ၣ်တဖၣ်, ပပှၤကညီမ့ၢ်ဂ့ၤ ကလုာ်ဂၤသ့ၣ်တဖၣ်မ့ၢ်ဂ့ၤ သုမ့ၢ်ဒၣ်ယွၤပှၤမၤသကိးတၢ်ဒ်သိးသိးလီၤ. အဃိဒၣ်ဒီး တဟါညါအံၤ ပှၤဒ့တၢ်ဒုး ပှၤသးအိၣ်တၢ်ဒုးအိၣ်လံ, နာ်က့ဒီးပှၤကနၣ်တၢ်ဒုးတဆၢဝဲ, ပှၤလၢတနီၤနီၤလၢ အသးဟးဂီၤမံၤညီဘၣ်ပဒုးဒီး သးအၢ သးအုးတၢ်ဘၣ်လၢၤဘၣ်, နာ်က့န့ၣ် ယနာ်လၢအဝဲသ့ၣ်တဖၣ်သးဒ်သိးတအိၣ်ဘၣ်, အိၣ်မ့ၢ်ဂ့ၤ, ပှၤအါမ့ၢ်ဂ့ၤ ဆၢမ့ၢ်ဂ့ၤ ဒ်အဝဲသ့ၣ်မ့ၢ်ပှၤတဖၣ်လၢကစၢ်ယွၤဟ့ၣ်လီၤတၢ်လၢအသိးဒီး ကမၤဝဲဒၣ်ဂ့ၤဂ့ၤ, ဒီးယဲစ့ၢ်ကီးယမ့ၢ်ပှၤလၢအအဲၣ်တၢ်သူၣ်ဝံၣ်သးဆၢတၢ်ဒ့တၢ်အူ, နာ်က့ဒီး တၢ်လၢ အါစုအါဘျီ တၢ်မၤသကိးဖီခိၣ်န့ၣ်န့ၣ် တၢ်ဂံၢ်စၢ်ဘါစၢ်သ့ၣ်တဖၣ်အိၣ်ဝဲ, နာ်က့ဒီးဒ်လဲၣ်ဒ်လဲၣ်ဂ့ၤန့ၣ် တဟါညါအံၤန့ၣ် ပသးခုဒိၣ်မး ပမ့ၢ်ကစၢ်ယွၤပှၤ ဒီးပကမၤသကိးတၢ်, ပကဒ့တၢ်မ့ၢ်ဂ့ၤ, ပကသးဝံၣ်တၢ်မ့ၢ်ဂ့ၤ, ပကကနၣ်တၢ်မ့ၢ်ဂ့ၤ, ခဲလၢာ်ခဲဆ့န့ၣ် မ့ၢ်ဒၣ်ဝဲလၢတၢ်မၤလၤမၤကပီၤကစၢ်ယွၤလၢတၢ်သးခုကစီၣ်, ဒီးပကမၤဂ့ၤကတၢၢ် တုၤလၢပနၢ်ဟူဘၣ်က့ၤဝဲဒၣ် ကစၢ်ယ့ၣ်ၡူးခရံာ်တဲအီၤ ပှၤခုၣ်လၢအဂ့ၤ, ပှၤကလုာ်တီဧၢ, လဲၤနုာ်ဆူနကစၢ်တၢ်သးခုအပူၤန့ၣ်တက့ၢ်. တၢ်ဘျုးဒိၣ်မး. တၢ်ဘျုးသရၣ်ဒိၣ်, ကဲ ခဲအံၤန့ၣ် ပှၤလၢကဘါထုကဖၣ်တၢ် မ့ၢ်ဝံၤဒီး ပအးလီၤက့ၤ တၢ်ဆၢကတီၢ်လၢပဖိပလံၤသူၣ်စၢ်သးဘီၣ်သ့ၣ်တဖၣ်လၢတၢ်ရဲၣ်တၢ်ကျဲၤန့ၣ်လီၤ. ဖုဖးဒိၣ်ကဟဲထီၣ် ဒီးကဘါထုကဖၣ်တၢ် မ့ၢ်ဝံၤဒီး ပကစးထီၣ်အတၢ်ရဲၣ်တၢ်ကျဲၤလၢတၢ်သူၣ်ဝံၣ်သးဆၢ ဒ်ပဖိပလံၤသူၣ်စၢ်သးဘီၣ်သ့ၣ်တဖၣ်ရဲၣ်ကျဲၤဝဲအသိးန့ၣ်လီၤ. ပဖုကဘါထုကဖၣ်ဒီးပှဲၤကိးဂၤဒဲးအဂီၢ်နီၤ, အဃိဒီးပကဂဲၤဆၢထၢၣ်ကိးဂၤဒဲးလၢတၢ်ပာ်ကဲတၢ်ယူးယီၣ်နီၤ, ယွၤအတၢ်ဆိၣ်ဂ့ၤဆိၣ်ဝါကလီၤဘၣ်လၢပှဲၤကိးဂၤဒဲးန့ၣ်လီၤ. လၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤတၢ်ဘျုးဖှိၣ်တက့ၢ်. အဂ့ၢ်ဒ်အံၤ, အဝဲန့ၣ်မ့ၢ်တၢ်ဘၣ်ယွၤအသး လၢယ့ၣ်ၡူးခရံာ်အပူၤ လၢသုအဂီၢ်လီၤ. ပဘါထုကဖၣ်. ပပၢ်စီဆှံယွၤဧၢ, ပစံးဘျုးနၤလၢသးဒီဖျၢၣ် လၢနပာ်မူဒံးပှၤအဃိလီၤ. ပစံးဘျုးနၤလၢနဟ့ၣ်ပှၤမုၢ်နံၤမုၢ်သီ, တၢ်ဆၢကတီၢ်လၢတၢ်ခွဲးတၢ်ယာ်လုၢ်ဒိၣ်ပှ့ၤဒိၣ်, တနံၤအံၤတၢ်အိၣ်မူတၢ်လဲၤခီဖျိ, ယွၤဘျုးထူးတီၤဝဲ, နၣ်ရံၣ်ဆၢကတီၢ်ခဲအံၤ, ကစၢ်ယွၤအဘျုးအဖှိၣ်တၢ်ကတဲာ်ကတီၤအဃိဒီး, ကဟဲပာ်ဖှိၣ်သကိးဘၣ်ပသး လၢသမူရနါအတၢ်အိၣ်ဖှိၣ် တၢ်သူၣ်ထီၣ်အဖီလာ်အံၤန့ၣ်လီၤ. ယွၤဧၢ, ဝံသးစူၤဒီးဟဲလီၤအိၣ်လၢပသိးပကျါ, ကတဲာ်ကတီၤက့ၤပဝဲတဂၤဒီးကိးဂၤ, ပသးအတၢ်ဆိကမိၣ်ဆိကမး, ပတၢ်ပာ်သူၣ်ပာ်သး, ကဃံဝဲလၤဝဲကြၢးဝဲဘၣ်ဝဲ, လၢတၢ်မၤလၤကပီၤနၤအဂီၢ်, ထုးကွံာ်သူၣ်ဝဲသးသီသူၣ်ခံးသးခံး, မၤပှဲၤသးဒီးနသးစီဆှံတက့ၢ်. ကစၢ်ယွၤဧၢ, ပမၤတၢ်သ့ဒၣ်လၢနဟ့ၣ်ပှၤတၢ်ဂံၢ်တၢ်ဘါအဃိလီၤ. ပဝဲကိးဂၤဒဲးန့ၣ် ပမ့ၢ်ဒၣ်ပှၤဟီၣ်ခိၣ်ဖိဂံၢ်စၢ်ဘါစၢ်လီၤ. ဘၣ်ဆၣ်ပမ့မ့ၢ်ပှၤလၢသန့ၤသးလၢနၤန့ၣ်, ပမၤနၢၤတၢ်သ့လီၤ. လၢတၢ်န့ၣ်အဃိပဝဲ ဖိမုၣ်ဖိခွါကိးဂၤလၢနၣ်ရံၣ်လၢတၢ်သးတဖျၢၣ်ဃီ, ပလိၣ်ဘၣ်ယွၤအတၢ်မၤစၢၤ, ယွၤအတၢ်ခုကယာ်, ယွၤအတၢ်ပၢဆှၢ, ယွၤအတၢ်အိၣ်ဒီးပှၤ, ဒုးစံးဒုးကတိၤပှၤ, ဒုးသးခုပှၤလၢ တၢ်သးတဖျၢၣ်ဃီလၢယွၤအခီၣ်ထံးမဲာ်ညါ, ပကမၤလၤကပီၤကစၢ်ယွၤဒီးဘူၣ်ထီၣ်ဘါထီၣ်ယွၤ, လၢသူၣ်လၢသးဒီးတၢ်မ့ၢ်တၢ်တီနီၢ်နီၢ်, မၤစၢၤက့ၤပဝဲကိးဂၤဒဲး, သးစီဆှံကပၢၤဃာ်ပှၤ, ခရံာ်တၢ်အဲၣ်တၢ်ကွံ ကလၢပှဲၤလၢပဝဲတဂၤဒီးကိးဂၤ, မၤစၢၤဘၣ်ပှၤတက့ၢ်. ဆိၣ်ဂ့ၤက့ၤခရံာ်တၢ်အိၣ်ဖှိၣ်, တၢ်ရဲၣ်တၢ်ကျဲၤတၢ်တိာ်ပာ် တၢ်မုၢ်လၢ်ကွၢ်စိ, ကလၢထီၣ်ပှဲၤထီၣ်ဝဲ, ဒ်အဝဲသ့ၣ်မုၢ်လၢ်ဝဲလၢ တၢ်သးခုကစီၣ်အတၢ်ဖံးတၢ်မၤ အခီၣ်တဃၣ်အတၢ်ကဲထီၣ်လိၣ်ထီၣ်အဂီၢ် တၢ်တိာ်ပာ်သ့ၣ်တဖၣ်, ယွၤဧၢ, မၤစၢၤဘၣ်တက့ၢ်, ဆိၣ်ဂ့ၤဘၣ်တက့ၢ်. ဆိၣ်ဂ့ၤက့ၤတၢ်အိၣ်ဖှိၣ်ခိၣ်နၢ်, ပှၤမၤသကိးတၢ် ပျဲၢ်ဘီၣ်ဒိၣ်စံးပျံၤသွါကိးဂၤဒဲး, ဟံၣ်ဖိဃီဖိကိးဒူၣ်ဒဲး, ကမ့ၢ်ပှၤဒူၣ်, ယွၤဒူၣ်, ဒီးပဝဲလၢဟဲကိးဂၤဒဲးစ့ၢ်ကီးန့ၣ် ပကမ့ၢ်အပျဲၢ်အဘီၣ်အနီၢ်သံး လၢအိၣ်လၢကစၢ်ခရံာ်အပူၤ, မၤစၢၤဘၣ်ပဝဲကိးဂၤဒဲးတက့ၢ်. အိၣ်ဒီးပှၤလၢပတၢ်ရဲၣ်တၢ်ကျဲၤတဟါအံၤ, အိၣ်ဒီးလၤကပီၤ, အိၣ်ဒီးအသူးတ့ၢ်, အိၣ်ဒီးတၢ်မ့ၢ်တၢ်တီ, အိၣ်ဒီးတၢ်ဆိၣ်ဟဲလၢကစၢ်ယွၤ, တၢ်ကဲထီၣ်လိၣ်ဒီးတၢ်မံသူၣ်မုာ်သး, ဒီးတၢ်သူၣ်ခုသးခုလၢ ယ့ၣ်ၡူးခရံာ်အပူၤန့ၣ် ကအိၣ်လၢပှဲၤလၢပဝဲကိးဂၤဒဲးအပူၤ, မၤစၢၤဘၣ်က့ၤပှၤစ့ၢ်ကီးတက့ၢ်. တၢ်မုၢ်တနံၤစ့ၢ်အိၣ်စ့ၢ်ကီးဒီးတၢ်ဘူၣ်တၢ်ဘါ, တၢ်မၤလၤကပီၤကစၢ်ယွၤအတၢ်ရဲၣ်တၢ်ကျဲၤ, ထိၣ်ထိၣ်ဝဲက့ၤယွၤပှၤမုၣ်ကိးဂၤဒဲး ကသ့ပာ်သူၣ်ပာ်သး လၢတၢ်စံးထီၣ်ပတြၢၤမၤလၤကပီၤကစၢ်ယွၤအဂီၢ်စ့ၢ်ကီးန့ၣ်တက့ၢ်. ပတၢ်ဂ့ၤဒိၣ်မး, ပှၤကဘၣ်ပတၢ်ဂံၢ်စၢ်ဘါစၢ်, မၤလၢမၤပှဲၤမၤဂၢၢ်မၤကျၢၤက့ၤ တၢ်ဆိၣ်ဂ့ၤဆိၣ်ဝါဒ်တၢ်ဘၣ်နသးလၢပှၤခဲလၢာ်အဂီၢ်, လၢယ့ၣ်ၡူးခရံာ်မံၤ ပဃ့ဒီးပစံးဘျုးနၤလီၤ ပၢ်အိၣ်လၢမူခိၣ်ယွၤဧၢ, အၤမ့ၣ်.